တၢ်မုာ်တၢ်ခုၣ်ခါဆူညါဒီး ပတဲလီၤတံၢ်တဘၣ်မး, ပထီၣ်ဘၣ်ထူၣ်ထီၣ်တၢ်မၤလိန့ၣ် တၢ်ဘိန့ၣ်ပခိၣ်ပနၢ်ဒံးဒီးဖုစကီၤလုာ်တီသ့ၣ်, ဝံၤတ့ၢ်တ့ၢ်ဒီး ကီၢ်ခိၣ်ခံလၢအပူၤဝဲန့ၣ် တဲဝဲဒၣ် တၢ်လၢ နိုင်ငံရေးအကွေ့ န့ၣ် တဲဝဲဒၣ် တမ့ၢ်လမ်းအကွေ့ ချောင်းအကွေ့ ဘၣ်, တမ့ၢ်ဝဲဒၣ် ပင်လယ်သမုဒ္ဒရာအကွေ့ လီၤ. ထူၣ်ကီၢ်သ့ၣ်အတၢ်ဒုးက့ၣ်န့ၣ် တမ့ၢ်ကျဲအတၢ်ဒုးက့ၣ်, ထံကျိအတၢ်ဒုးက့ၣ်ဘၣ်. ထံကျိအတၢ်ဒုးက့ၣ်တထီတထီန့ၣ် ပကွၢ်စိအဖျါလီၤ တဲဝဲဒၣ်. ကျဲအတၢ်ဒုးက့ၣ်တတီၤဒီး ပကွၢ်စိအဖျါလီၤ. ထူၣ်ကီၢ်သ့ၣ်အတၢ်ဒုးက့ၣ်န့ၣ် ပကွၢ်စိအီၤတဖျါဘၣ်. အဃိန့ၣ်ဒီး ပကတဲလီၤတံၢ်လီၤဆဲး ပတဲတဘၣ်ဘၣ်. ပတၢ်ရဲၣ်ဒီး ပယီၤကီၢ်ပဒိၣ်န့ၣ် အဝဲအထူၣ်ကီၢ်သ့ၣ်အတၢ်တီၢ်ကျဲ အတၢ်ကူၣ်တရံးဘၣ် ဒ်လဲၣ်ပတသ့ၣ်ညါ အတၢ်ကူၣ်တရံးသ့ၣ်တဖၣ်မ့ၢ်တၢ်ယီၤမး, ပဝဲန့ၣ် ပကဘၣ်ပာ်လီၤပတၢ်ကူၣ်တရံး ယီၤယီၤမးနီၤ, ထဲန့ၣ်မးနီၤ အဝဲန့ၣ် ပကထံၣ်စိကွၢ်စိပတၢ်မၤနၢၤအဝဲန့ၣ်. မ့ၢ်မ့ၢ်မ့ၢ်, ဒ်ပှၤလၢခံတမံၤန့ၣ်န့ၣ် ခဲ သုးပဒိၣ်န့ၣ်န့ၣ် အဝဲပတုာ်ဝဲဒၣ်တၢ်ခးလၢ ကၠီၣ်တဲၣ်လၢ ကချ့ၣ်တခီ ယိၤတခီလၢ KNU လီၢ်ကဝီၤဒီးဘၣ်ဃးလၢအဝဲ စစ်တိုင်းသ့ၣ်တဖၣ်မ့ၢ်နီၤ, ဘၣ်ဆၣ်သနာ်က့တၢ်ဒုးန့ၣ် မၤဆှၢထီၣ်ဝဲလၢရခၢၣ်တခီ, အဃိသတးန့ၣ် ဘၣ်ဃးလၢ သုးပဒိၣ်အတၢ်လၢရခၢၣ်အတၢ်ဒုးလီၤညါအံၤဒီး ရခၢၣ်သ့ၣ်တဖၣ်ဆၢထၢၣ်လၢအဝဲသ့ၣ်ကအဲၣ်ဒိးက့ဆ့ၣ်နီၤကဒါက့ၤလၢအထံအကီၢ်အလီၢ်ကဝီၤဒၣ်ဝဲအဖီခိၣ်န့ၣ်န့ၣ် နထံၣ်ဒ်လဲၣ်မ့ၢ်တၢ်လၢအဂ့ၤဧါ ကကြၢးဧါ. ပထံၣ်လၢမ့ၢ်တၢ်လၢအဂ့ၤမး ကလုာ်ဒူၣ်တဒူၣ်တဒူၣ် အဝဲသ့ၣ်အဟီၣ်ကဝီၤဒၣ်ဝဲ, ဒီးအဝဲသ့ၣ်အတၢ်ကရၢကရိကဘၣ်ဟ့ၣ်ဂၢၢ်ဂၢၢ်ကျၢၤက့ၤဝဲ, ဒီးကဘၣ်ထုးလီၤဝီလီၤက့ၤအသး, ဒီးမ့ၢ်ပနာ်က့ ပဘၣ်ဟ့ၣ်ဂၢၢ်ဂၢၢ်ကျၢၤက့ၤပတၢ်ကရၢကရိ ထုးလီၤဝီလီၤက့ၤပသး, ပတူၢ်ဆူၣ်တူၢ်ဃာ်ပသးတသ့ဘၣ်. Martin Luther King တဲဝဲဒၣ် ပမ့ၢ်တဘီးက့ၣ်လီၤပပျိာ်န့ၣ် မတၤမးထီၣ်ဖြးလၢပကိာ်န့ၣ် ကီၢ်ခိၣ်စီၤဘးအူကၠံတဲ ပမ့ၢ်တဒိးလီၤပကိာ်ဘၣ်န့ၣ် နီတဘျီဆူၣ်တသ့ဘၣ်. အဝဲတၢ်မၤနၢၤကျဲအိၣ်ဝဲသၢဘိ တၢ်ဃးကျဲန့ၣ်အိၣ်ထဲတဘိလီၤ. ဃ့န့ၢ် ဒုးန့ၢ် ခိၣ်ဃၢၤဝးဝးအတၢ်ဆီၣ်သနံး, ဃ့န့ၢ်န့ၣ်မ့ၢ်ထူၣ်ကီၢ်သ့ၣ်အတၢ်ဒုး, ဒုးန့ၢ်န့ၣ်မ့ၢ်သ့ၣ်ဂ့ၤဝီအတၢ်ဒုး, ခိၣ်ဃၢၤဝးဝးအတၢ်ဆီၣ်သနံး တၢ်မၤတၢ်လီၤဆီ တၢ်ဆိၣ်ဂ့ၤအကျိၤအကျဲလီၤဆီ သ့ၣ်တဖၣ်ညါကပၢၢ်ထီၣ်လၢ ပပှၤကလုာ်အတၢ်ဂ့ၢ်လိာ်တဘျီညါအဂီၢ်န့ၣ်လီၤ. အဝဲန့ၣ် စစ်ကြောင်းသုံးကြောင်းန့ၣ် ပကဘၣ်နုာ်လီၤသကိးဃူဃူလၢ ပပာ်တ့ၢ်တသ့နီတဘျီဘၣ်. နိုင်ငံရေးစစ်ပွဲဒီး နိုင်ငံရေးထိုးစစ် နိုင်ငံရေးတပကဘၣ်မၤ စစ်ရေးတက ပြင်ဆင်မှု အဝဲန့ၣ်လၢ ခိၣ်ဃၢၤဝးဝး တံၤဖိသကိးဖိလၢအတၢ်အဲၣ်ဘၣ် ပပှၤကလုာ်အဂုၤအကရူၢ်ကရၢလၢအတၢ်အဲၣ်ဘၣ် အတၢ်ဆီၣ်ထွဲဘၣ် အတၢ်ဟ့ၣ်ကူၣ်ဟ့ၣ်ဖး မ့ၢ်တၢ်ဆိၣ်ဂ့ၤအကျိၤအကျဲတဘိလၢပဘၣ်သ့တူၢ်လိာ်အီၤလီၤ. မ့ၢ် မ့ၢ်တၢ်သံကွၢ်ဒုးတအိၣ်အါလၢၤဘၣ်. ကဲဘၣ်ဃးလၢ ဒီကလုာ်ဘျီစဲကရူၢ်ဒ်သိးပဝဲပဟူးပဂဲၤ တၢ်ကရူၢ်ကရၢဖုဝဲဒီး အဓိကပတၢ်ဟူးတၢ်ဂဲၤန့ၣ်မ့ၢ် တမံၤန့ၣ် ပအိၣ်ဆၢထၢၣ်ဒီး ပကရၢမိၢ် KNU, တမံၤတမံၤန့ၣ် ပဆီၣ်ထွဲတၢ်ပၢၢ်ဆၢ, တမံၤတမံၤန့ၣ် ပကရၢကရိကမျၢၢ်လၢ ကမၤတၢ်ပၢၢ်ဆၢ ဆီၣ်ထွဲတၢ်ပၢၢ်ဆၢ, အဃိသတးပတၢ်ကရၢကရိလၢဒီကလုာ်ဘျီစဲကရူၢ်အတၢ်ဖံးတၢ်မၤအတၢ်ဟူးတၢ်ဂဲၤအံၤန့ၣ် လၢသုးခိၣ်တခီန့ၣ် မ့ၢ်ထံၣ်ဒ်လဲၣ်, ဒီးပလၢၢ်ဘၣ်ဒ်လဲၣ်. ပထံၣ်ဘၣ်မ့ၢ်ဒၣ်ပပဂံၢ်ပဘါတခါ, မ့ၢ်ဒၣ်တၢ်ကရၢကရိတခါလၢကသူၣ်ထီၣ်က့ၤပပှၤကလုာ်တၢ်ဂံၢ်တၢ်ဘါလၢ ကဆှၢပပှၤကလုာ်တၢ်မၤနၢၤအဂီၢ်န့ၣ်လီၤ. အဃိသတးဒီး ဒီကလုာ်ဘျီစဲကရူၢ်န့ၣ် ယပာ်ကဖုလၢယသးလၢပပှၤကညီဖိ ဒီတကညီပာ်ဖှိၣ်ထီၣ်အသး မၤသကိးတၢ် ဟ့ၣ်ဂံၢ်ဟ့ၣ်ဘါက့ၤ ပတၢ်ကရၢကရိမ့ၢ်ဒၣ် ပတၢ်ဂံၢ်တၢ်ဘါဖးဒိၣ်တခါ လၢပတၢ်ကရၢကရိကလဲၤဆူညါတုၤလၢပတၢ်မၤနၢၤလီၤ. အဃိသတးမ့ၢ်ဒၣ် ပခဲ ပလဲၤဒ်သိးပ KNU ကညီဒီကလုာ်စၢဖှိၣ်ကရၢအတၢ်စၢဖှိၣ်က့ၤပှၤ မ့ၢ်ဒၣ်ပပှၤကလုာ်ဒီတကလုာ်န့ၣ် ပကစၢဖှိၣ်ထီၣ်သကိးလၢက့ၤပှၤလၢပတၢ်ကရၢကရိ ပတၢ်ဖံးတၢ်မၤ ပတၢ်ဟူးတၢ်ဂဲၤအပူၤန့ၣ်လီၤ. အဃိသတး ယပာ်ကဖုလၢယသးလၢ အဝဲမ့ၢ်ဒၣ်တၢ်ဆိၣ်ဂ့ၤအကျဲတဘိလၢ တၢ်ထံတၢ်တီကစၢ် ကစၢ်ယွၤကတဲာ်ကတီၤန့ၢ်တၢ်လၢပပှၤကလုာ်အဂီၢ်လီၤ. ယပာ်ကဖုဒီးယသးခု ခီဖျိလၢပပာ်ဖှိၣ်ထီၣ်က့ၤပသး ပမၤသကိးတၢ် ခဲအံၤန့ၣ် ဒီကလုာ်စၢဖှိၣ်ကရၢမ့ၢ်ဟ့ၣ်ဂံၢ်ဟ့ၣ်ဘါက့ၤပပှၤကလုာ်ထံဖိကီၢ်ဖိကမျၢၢ်လၢကနုာ်လီၤဂဲၤလိာ်သကိးက့ၤတၢ်လၢ ပပှၤကလုာ်တၢ်ဟူးတၢ်ဂဲၤအပူၤန့ၣ် မ့ၢ်တၢ်ခွဲးတၢ်ယာ်မ့ၢ်ဒီးမ့ၢ်တၢ်ဂံၢ်တၢ်ဘါဖးဒိၣ်တခါလီၤ. ထီဘိယတဲလီၤ ခဲအံၤန့ၣ် ယဲန့ၣ်ယတမ့ၢ်လၢယကဲထီၣ်ဂၤသုးက့ခိၣ်ဘၣ်. ယအဲၣ်ဒိးဘၣ်ပှၤသူၣ်ဘီၣ်သးစၢ်လၢအိၣ်ဒီးအတီၢ်ပတီၢ်အတီၢ်ဆံ ဟဲနုာ်လီၤ ဒီးသူၣ်ထီၣ်က့ၤသုးက့လွံၢ်အဂံၢ်အဘါ ခါဆူညါသုကမ့ၢ်ဒၣ် သုးက့လွံၢ်ခိၣ်နၢ်စၢၤသီသ့ၣ်တဖၣ်မ့ၢ်ကဲအဂီၢ်ဒီး ယတချုးလၢပဂံၢ်ပဘါစၢ်ဒီး တချုးလၢပတၢ်တီခိၣ်ရိၣ်မဲ ပတီခိၣ်ရိၣ်မဲဒၣ်အဆၢကတီၢ်န့ၣ် ယအဲၣ်ဒိးကတဲာ်ကတီၤဘၣ်က့ၤ ဂံၢ်ဘါအသီအသီလၢကထီၣ်က့ၤအဃိန့ၣ်လီၤ. အဃိန့ၣ် ပအဲၣ်ဒိးဘၣ်ခိၣ်နၢ်လၢအဂ့ၤ ခိၣ်နၢ်လၢအသီသ့ၣ်တဖၣ်မ့ၢ်န့ၣ်လီၤ. အဃိဒီး အခဲအံၤလၢပဂုာ်ကျဲးစၢးသူၣ်ထီၣ် ဂုာ်ကျဲးစၢးကွဲန့ၢ်က့ၤ ပှၤသူၣ်ဘီၣ်သးစၢ်သ့ၣ်တဖၣ်အိၣ်ဒီးတၢ်ကူၣ်ဘၣ်ကူၣ်သ ပကဟ့ၣ်အါထီၣ်တၢ်မၤလိ ဒီးအဝဲသ့ၣ်ခါဆူညါကကဲထီၣ်က့ၤဝဲဒၣ် သုးက့လွံၢ်ခိၣ်နၢ်စၢၤသီလၢကဆဲးတီခိၣ်ရိၣ်မဲဒၣ်လၢပှၤကလုာ်အဂီၢ်န့ၣ် တဝဲယပာ်တူၢ် လၢခံကတၢၢ်တၢ်တိစၢၤဆၢဝါလၢထံဖိကီၢ်ဖိကမျၢၢ်လၢအကွၢ်တၢ်လၢဟီၣ်ခိၣ်ဒီဘ့ၣ် အဝဲသ့ၣ် ဘၣ်ဃးလၢ လၢဒ်သုးက့လွံၢ်သုးက့ခိၣ်တဂၤန့ၣ်န့ၣ် အဲၣ်ဒိးဆၢဂ့ၤဆၢဝါဒ်လဲၣ်, အဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးတၢ်ကတိၤလၢခံ တၢ်ဆၢဂ့ၤဆၢဝါလၢခံကတၢၢ် အိၣ်. တၢ်ကတိၤလၢခံန့ၣ် အဲၣ်ဒိးဟ့ၣ်ဂံၢ်ဘါလီၤ. ပမှံပပှၢ်အတၢ်ကတိၤဒီး ကညီမိၢ်ဖိကဒိၣ်စိ, ဒိၣ်စိလၢယွၤဒိၣ်အဃိလီၤ. ပပှၤကလုာ်တမ့ၢ်လၢပှၤကလုာ်ဒီတကလုာ်ညါ ကဖီၣ်တၢ်စုကဝဲၤခဲလၢာ်ဘၣ်. တဂၤလၢပလီၢ် တဂၤလၢပသနၢၣ်ပဘၣ်ဖှီၣ်မၤသကိးတၢ်ဒ်အံၤ မ့ၢ်ဒၣ်တၢ်ဂံၢ်တၢ်ဘါခူသူၣ်တခါလၢဟဲလၢကစၢ်ယွၤလီၤ. ဒီးယနာ်လၢကစၢ်ယွၤကအိၣ်ဖှိၣ်မၤစၢၤပပှၤကလုာ် ပပှၤကညီဖိခဲလၢာ်မုၢ်ကိးဝဲတနံၤ ပပာ်ဖှိၣ်ဒၣ်က့ၤပသး တဂၤလၢလီၢ် တဂၤလၢသနၢၣ်မ့ၢ်န့ၢ်န့ၣ် တၢ်မၤနၢၤန့ၣ်မ့ၢ်ဒၣ်ပပှၤကလုာ်အဂီၢ်လီၤ. မ့ၢ်တၢ်ကတိၤ တၢ်ဘျုး တၢ်ဘျုး.